ကဲ ဂီၤနံၤဟါနၤလၢကိးဂၤဒဲးနီၤ, ဒီပုၢ်ဝဲၢ်ကညီဖိကိးဂၤဒဲး, အခဲခဲအံၤန့ၣ် တနံၤညါအံၤန့ၣ် ယကတဲဘၣ်နၤ အဝဲကသံၣ်တၢ်မုၢ်တၢ်ဘီအမံၤ အကလုာ် 50 နီၤ, ဒီးယကတဲဘၣ်နၤန့ၣ် ယကသူဝဲဒၣ်ကျိၣ်ခံခါ အဝဲ ယကပာ်လီၤဒီးအဂီၤမး မ့ၢ်ဘျီန့ၣ် ယကွဲးပၠးနၤဒီး အမံၤလၢပကိးအီၤဒ်လဲၣ်နီၤ, ကိးဝဲခံခါလၢကညီကျိာ်တခါဒီးပယီၤကျိာ်တခါနီၤ. အဃိန့ၣ် ယကတဲပၠးနၤ ယကဖးပၠးနၤလၢကညီကျိာ်တခါလီၤ. ပှၤလၢမ့ၢ်အဲၣ်ဒိးသ့ၣ်ညါလၢပယီၤဟီန့ၣ် ကွၢ်လၢပယီၤန့ၣ် လၢတၢ်ဖီခိၣ်န့ၣ် အဝဲအံၤန့ၣ် နီၣ်တၢၢ်ဒိးနီၤ, နီၣ်တၢၢ်သူတမ့ၢ်ဘၣ် နီၣ်တၢၢ်ဒိးလၢပှၤအီၣ်အီၤတခါ, တၢ်မံၤတဖျါဒီး ကဲလီၤတလူးမုၢ်ဒၣ်လီၤနီၤ. လၢခါန့ၣ် မးနးသါ အအံၤတခါအီၤဒ်န့ၣ် အကဲနးတိၢ်ထူနီၤ, ပှၤတနီၤကိးဝဲလၢဃံထံ, ဝဲပကိးလၢနးတိၢ်ထူနီၤ. လၢခါန့ၣ် မိၢ်ဂံၢ်ဖိ, ပယီၤကိးလၢငရုတ်ကောင်းန့ၣ်မး, အမံၤယကွဲးခံခါလၢာ်လီၤနီၤ. အဝဲခါန့ၣ် ဖီခါနီၤ, ပယီၤကိးလၢပၢ်ခါယၤ အဝဲအံၤတခါန့ၣ် ဖီပှၢ်လၢ်နီၤ, ပယီၤကိးယဖးတလီၤအါဘၣ် ယတဖးလၢၤဘၣ်. လၢခါန့ၣ် အကဲပှၤတနီၤနီၤကိးဝဲလၢဖီနွံကဘျံးမးနီၤ, စပယ်ပါန့ၣ် စပယ်ပါ, အကဲဖီနွံကဘျံး. အဝဲခါန့ၣ် ဟီဒ်န့ၣ် သးဟီသၣ်, ရှောက်သီး န့ၣ် ပယီၤကိးဝဲ ဒီးအဂၤတခါန့ၣ် အကဲန့ၣ် အဝဲအံၤတဲာ်ဖးဒံၣ်နီၤ, အမိၢ်လၢအမိၢ်တကလုာ်န့ၣ်, အဝဲန့ၣ်တဲာ်ဖးဒံၣ်. အအံၤတခါန့ၣ် ဖီဘီၣ်အုၣ် ဖီစီၤပၤ ဖီဒိၣ်ဒ့နီၤ, ပှၤကိးဝဲအဂၤအမံၤလီၤ. နမ့ၢ်ထံၣ်အဂီၤန့ၣ်သ့ၣ်ညါလီၤ. အဝဲတခါန့ၣ် လီဖဲထူနီၤ. ကသံၣ်ကပၢ်ခဲလၢာ်လီၤ တၢ်တအိၣ်ဘၣ်အလီၢ်န့ၣ်, အဝဲတခါန့ၣ် ကလီကီၤအထူၣ်နီၤ, ကလီကီၤအထူၣ်. အဝဲတခါန့ၣ် အဝဲကသံၣ်ဖိလၢ်မး ကသံၣ်ဖိအဖီ, ကသံၣ်ဖိအထူၣ်ယမးနီၤ. လၢတခါန့ၣ် အကဲကိးလ့ၢ်ဂီၤ အဝဲအိၣ်လၢပှၢ်ဒိၣ်ပူၤလီၤနီၤ. လၢခါန့ၣ် နီၣ်ဃ့မဲ, နီၣ်ဃ့မဲ ပှၤမၤနီၣ်ခွဲလၢအဖီန့ၣ်မးနီၤ. အဝဲန့ၣ်သီခါဒိးနီၤ, တၢ်လၢသီခါဒိးဒုး ဂ့ၤကသံၣ်ဒီဒူၣ်နီၤ. အဝဲတခါန့ၣ် အဝဲမံကူသၣ်နီၤ. လၢတခါန့ၣ် နီၣ်ဃ့မဲနီၤ, လၢပအိၣ်လၢညါသဝီခါန့ၣ် ပမၤနီၣ်ခွဲယဲနီၤ. အဝဲတခါန့ၣ် နီၣ်မံခ့လၢအဂီၤတကလုာ်န့ၣ်မးနီၤ, ဂ့ၤကသံၣ်တဘျုးခါညါ နမ့ၢ်သ့ၣ်ညါန့ၣ်. တခါန့ၣ် နီၣ်ဖိပြံ နီၣ်ကီၢ်လၤသူ, ဝဲပအိၣ်န့ၣ် ပကိးလၢနီၣ်လါဖိလၢသုးကယဲၢ်န့ၣ်. အဝဲနီၣ်စိးဘံၣ်, နီၣ်စိးဘံၣ်နီၤ. လၢတခါန့ၣ် အကဲနီၣ်တယၤဖိ, အဝဲခီန့ၣ် ကိးလၢလ့ည့ဖီနီၤ, ပယီၤကိးလ့ည့ပှ့ၢ်န့ၣ်. အဝဲတခါဒ်န့ၣ် တအ့ဆ့လီၤနီၤ, ပဒဲကီ ပဒဲကီ ပယီၤကိးဝဲ, ယကိးမ့ၢ်ဘၣ်ဘၣ် ယကကိးပၠးနၤယလၢပယီၤကျိာ်. လၢခါန့ၣ် ကဲပံတခးနီၤ, ပယီၤဒုးကွဲးဝဲလၢ မစလံ မးနီၤ. အဝဲခါန့ၣ် မီကဲသၣ် မီကဲအချံနီၤ, အဝဲဝါန့ၣ် အကဲချံမး. လၢခါန့ၣ် သ့ၣ်တၢၢ်ကွဲးနီၤ, ပှၤနာ်က့ ကသံၣ်ခဲလၢာ်လီၤ တၢ်တအိၣ်ဘၣ်လီၢ်န့ၣ်, ဘၣ်တခါခါကဲကသံၣ်ဖးဒိၣ်တခိၣ်. အံၤတခါန့ၣ် ပကိးလၢမိၢ်ဘိစ့နီၤ, အဝဲနကွၢ်အထူၣ်အိၣ်ယဲန့ၣ်, အဝဲဟီဒုးဟီၣ်ကအးနီၤ, ပကိးလၢဟီၣ်ကအး. လၢတခါဒ်န့ၣ် အကဲဖီဘုလးတံၢ်နီၤ, ပယီၤကိးလၢလ့န့ၣ်, လ့န့ၣ်အူၣ်. တခါန့ၣ် ကိးတါနီၤ. လၢတခါန့ၣ် အကဲဝဲဒၣ်ခွံဒိကၠိလၢအဂီၤတကလုာ်န့ၣ်နီၤ, အဝဲအကိၢ်ယဲနီၤ. တၢ်လၢခွံဒိၣ်ကၠိန့ၣ် ဟဲဝဲခါအံၤတဒီသီ လၢခါန့ၣ် လီဖဲဘ့ၣ်နီၤ, လီဖဲထူယဲန့ၣ်မး, လီဖဲဘ့ၣ်, လၢခါန့ၣ် ဇံဖၠူသံ, ဇံဖၠူသံအကဲတယၤသၣ်လီၤမးနီၤ, အဝဲန့ၣ်ပူလံဒိၣ် လၢခါဒ်န့ၣ် အကဲသၣ်ကဘျံး, ပကိးလၢသၣ်ကဘျံးလီၤနီၤ. အဝဲခါန့ၣ် သၣ်မီၤကျံၤသၣ်, မကၠံသံနီၤ, ကိးဘၣ်ယဲၢ်လၢပယီၤ, သၣ်မီၤကျံၤသၣ်လၢအဝဲခါန့ၣ် ဆီလီၤဒံၣ်ဒၢလၢအဝါတခါနီၤ. အဝဲမ့ၢ်ဘၣ်သ့ၣ်ညါလၢပယီၤကျိာ်န့ၣ် ကွၢ်လၢတၢ်ဖီခိၣ်တခါနီၤ, အိၣ်ဝဲခံခါခံခါ, တၢ်တခါအံၤန့ၣ် ဆ့ဖိကွ့ ယကွဲးဃုာ်အမံၤခံခါလၢာ်လီၤလၢပယီၤကျိာ်ဒီးပှၤကညီကျိာ်နီၤ. အဝဲအံၤန့ၣ် တယီခၣ်နီၤ, အသဘီဘၣ် တ့ၢ်သးလါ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 နီၤ, အကဲတယီခၣ်တၢ်အံၤ, လၢခါန့ၣ် တၢ်ခၣ်ဒိးနီၤ, တၢ်ခၣ်ဒိး ခါအဲၣ်ခါအဲၣ် ခါယဲၢ်, အဝဲန့ၣ်ကိးလ့ထူနီၤ, အတံၢ်န့ၣ်ပကျ့ကသံၣ်ယဲၢ်, အဝဲဂၤအံၤ နီၣ်ထးဒိးနီၤ, နီၣ်ထးမုၢ်, ဟီၣ်ထးဒိးဝဲ, ပှၤသုးက့ယဲၢ်ကိးဝဲယါန့ၣ်, ပှၤအိၣ်လၢဒ့ပူၤနိၣ်ဘၣ်န့ၣ်, အဝဲန့ၣ်ကသံၣ်သွံၣ်နီၤ. တၢ်ထူၣ်ဝဲန့ၣ် အဝဲပှၤကိးလၢက့လီနီၤ, ကဲဝဲက့လီထူၣ်လီၤနီၤ, ပယီၤကိးဝဲယါလဲၣ်သ့ၣ်ညါလီၤ, ကွဲးဝဲလၢက့လီအံၤလီၤ. အဝဲအံၤကၠီတမူဂီၤ, အဝဲဟီဒီးနီၣ်တၢ်သူနီၤ, ကသံၣ်ဖးဒိၣ်, မၤဘၣ်လိာ်တၢ်ဂ့ၤမးအီၤတၢ်အံၤ, လၢခါန့ၣ်ကိးလၢဖီတယီနီၤ, ကၠီၤပၤယွဲၢ်န့ၣ် အဝဲခါအီၤဒ်န့ၣ် အကဲဝဲဒၣ် တၢ်ကိးကွံလီၤနီၤ, တၢ်ကိးကွံလီၤ. အဃိန့ၣ် ပှၤတနီၤကွၢ်လၢပှၤကညီကျိာ်မ့ၢ်တသ့ၣ်ညါဘၣ်ဒီး ကွၢ်က့ၤလၢပယီၤကျိာ်န့ၣ်နီၤ, ခံခါအိၣ်ဝဲ.